Hello hello အိၣ်ဆူၣ်အိၣ်ချ့နီၤ, မိၢ်ပၢ်သရၣ်သမါကိးဂၤဒဲး, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤဟီဒုး လါအ့ဖြ့ၣ် 15 သီ 2024 နီၤ, ဟါလီၤခီ 4 နၣ်ရံၣ်ဘျဲၣ် ယဟဲမၤ live ဆိတကဲးနီၤ. ဘၣ်ဆၣ်သနာ်က့ဒီး ပှၤလၢဟဲလီၢ်ခံဒီးကွၢ်လီၢ်ခံ တဟါညါအံၤန့ၣ် ပကတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးလၢ Iran အံၣ်စရ့လးတၢ်ဒုး ပထၢဖှိၣ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ, မၤလီၤတံၢ်က့ၤတၢ်ကစီၣ်ဒီး ပကတဲန့ၢ်လိာ်သးနီၤ, တၢ်ကစီၣ်အလၢအီၤ ယပာ်လီၤလၢ YouTube တၢ်ဂီၤမူဖီလာ်န့ၣ်တနီၤ လဲၤကွၢ်ဝဲဒၣ်သ့န့ၣ်လီၤနီၤ. ဒီး ဖဲအံၤန့ၣ် ယကတီၤဃာ်ဝဲဒၣ်တၢ်ဂီၤမူမ့ၢ်ဂ့ၤ တၢ်ဂီၤမ့ၢ်ဂ့ၤလၢပကတဲန့ၢ်လိာ်သးတဟါညါအံၤနီၤ. ယကတဲဆိဝဲဒၣ်လၢ တၢ်ဂ့ၢ်လၢအဘၣ်ထွဲဘၣ်ဃးတၢ်တဲသကိးဝဲဒၣ်လၢ Iran ဒီးအံၣ်စရ့လးအတၢ်ခးတဘျီညါအံၤ, ဝံၤမးနီၤ ယကတဲန့ၢ်ဝဲဒၣ်ဒီပုၢ်ဝဲၢ်သ့ၣ်လၢဘၣ်ဃးလၢ တၢ်စုတၢ်ကဝဲၤလၢ အံၣ်စရ့လးသူဝဲဒၣ်လၢအဒီသဒၢသးတဘျီညါအံၤန့ၣ် မ့ၢ်တၢ်စုကဝဲၤမနုၤလဲၣ်, ဘၣ်မနုၤဃိလဲၣ် အံၣ်စရ့လးန့ၣ် ဒီသဒၢဝဲဒၣ်န့ၢ်ဝဲဒၣ် 99 မျးကယၤ, 99 မျးကယၤန့ၣ် မ့ၢ်တဲ 100 ဒီးဝံၤလီၤ, တတဲ 100 ယဘၣ်မၤ 99 မျးကယၤ, ဒီးဖဲမဟါဒီးယတဲဝဲဒၣ်လၢ 90 ခီဖျိသးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ တလီၤတံၢ်လီၤဆဲးဒံးဘၣ်, ဒီးလၢခံခဲကဲန့ၣ် IDF အံၣ်စရ့လးနီၤ တကီၢ်ပၤန့ၣ် ပာ်ဖျါလီၤတံၢ်လီၤဆဲး 99 မျးကယၤ ဒီးအဝဲသ့ၣ်သူဝဲဒၣ်တၢ်စုတၢ်ကဝဲၤတၢ်မနုၤလဲၣ်, ဒီး Iran န့ၣ် သူဝဲဒၣ်တၢ်စုတၢ်ကဝဲၤလၢအမ့ၢ်ဝဲဒၣ်မျိာ်သၣ်ဖးဒိၣ် missile သ့ၣ်တဖၣ်န့ၣ် ခံကလုာ်သၢကလုာ်ဃုာ်ဝဲဒၣ်ဒီး drone န့ၣ် ပကဟဲတဲန့ၢ်လိာ်သးလၢအဂ့ၢ်ဒ်သိးလၢပကသ့ၣ်ညါဝဲဒၣ်မ့ၢ်နီၤ. အဆိကတၢၢ်ဟီဒ်န့ၣ် ယဆိကမိၣ်ယကတဲဆိဝဲဒၣ်လၢ အဝဲ sorry တၢ်မၤအသးနီၤ, ဖဲလၢအဝဲ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ပသ့ၣ်ညါလၢ Iran န့ၣ် တဲဝဲဒၣ် game over လံနီၤ, အံၣ်စရ့လးပှဲၤဘၣ်လံနီၤ, အံၣ်စရ့လးပှဲၤဘၣ်လံနီၤ, အဝဲဒၣ် တလိၣ်မၤဆၢက့ၤယၤဘၣ်, တလိၣ်မၤကၣ်ယၤဘၣ်, ခီဖျိနမၤယၤအဃိန့ၣ်ဒီး ခီဖျိနမၤယၤအဃိန့ၣ်ဒီး ယမၤနၤ, မ့ၢ်ယၤအဃိန့ၣ်ဝံၤလံ. ဘၣ်ဆၣ်သနာ်က့ ဒ်သိးပတဲန့ၣ် အံၣ်စရ့လးန့ၣ် significant response လီၤ ကမၤဆၢက့ၤဝဲဒၣ်, ဒီးအံၣ်စရ့လးန့ၣ် အၢၣ်လီၤဝဲအသးလၢ အဝဲဒၣ်ထံဖိကီၢ်ဖိမဲာ်ညါ အၢၣ်လီၤဝဲဒၣ်လၢကမၤကၣ်ဝဲဒၣ် Iran န့ၣ်လီၤ. ဒီးကမၤဝဲအပိၢ်စၢ်ယဲလဲၣ် ကမၤအခါပလဲၤဒ်န့ၣ် detail တဖျါထီၣ်ဒံးဘၣ်, လီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ဒီး သမူသကိးသ့ၣ် IDF နီၤ အံၣ်စရ့လးထၢဖှိၣ်ဝးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤတနံၤညါအံၤဒီး ပကမၤလီၤတံၢ်န့ၢ်လိာ်သးတစဲးဖိနီၤ, ပကမၤလီၤတံၢ်န့ၢ်လိာ်သးတစဲးဖိစံးတၢ်န့ၣ်နီၤ, အဝဲ တၢ်ကဲထီၣ်သးဝံၤလီၢ်ခံန့ၣ် အမဲရကၤန့ၣ်နီၤ ပသ့ၣ်ညါလၢအမဲရကၤန့ၣ် ထီဘိန့ၣ် support ဒီးဟ့ၣ်ဂံၢ်ဘါဒီးအံၣ်စရ့လး, ဒီးလၢအဝဲဒၣ်အသ့ၣ်ညါလၢ Iran န့ၣ် ကခးအံၣ်စရ့လးအဃိန့ၣ်ဒီး ဆှၢလီၤဝဲဒၣ်တၢ်စုတၢ်ကဝဲၤတၢ်ဒီသဒၢသ့ၣ်တဖၣ်န့ၣ်လၢ အဝဲဒၣ်အံၣ်စရ့လးန့ၣ် ကဒီသဒၢသးဒီး ပတြၢၤဝဲဒၣ်အံၣ်စရ့လးဒိၣ်မးလၢအံၣ်စရ့လးန့ၣ် တဘျီညါအံၤန့ၣ်နီၤ ဒီသဒၢပသံအသးလၢမျိာ်သၣ်ဒီး drone 350 န့ၣ် လၢအဟဲလၢအမူကပိာ်လိၤန့ၣ် 99 မျးကယၤနီၤ, တၢ်ဟးဂူာ်ဟးဂီၤတအိၣ်ဘၣ် တၢ်ဘၣ်ဒိဘၣ်ထံး ပတနၢ်ဟူဝဲဒၣ်ပှၤအံၣ်စရ့လးသံနီတဂၤဘၣ်နီၤ. ဘၣ်မနုၤအဃိလဲၣ် ထံဖိကီၢ်ဖိသံနီတဂၤဘၣ် မျိာ်သၣ်ဖျၢၣ် 300 ဘျဲၣ်ညါနီၤ, အတဟဲလၢကီၢ်တဘ့ၣ်ဘၣ် ဟဲသံကွံာ်ဝဲလၢကီၢ်ယဲၢ်ဘ့ၣ်နီၤ, ဟဲဝဲဒၣ်လၢကီၢ်ယဲၢ်ဘ့ၣ်, ဟဲယူၤဃီၤဝဲဒၣ်လၢ Iran, Iraq, Syria, Yemen ဒီး အဘူးကတၢၢ်တဘ့ၣ်န့ၣ် ပသ့ၣ်ညါဝဲဒၣ်လၢဖဲ Lebanon လၢအမ့ၢ်ဝဲဒၣ် Hezbollah အတဖုန့ၣ် ပၣ်ဃုာ်ဝဲဒၣ်စ့ၢ်ကီးနီၤ. အဃိသတးန့ၣ် ကီၢ်ယဲၢ်ဘ့ၣ်နီၤ ပှၤယဲၢ်ဘ့ၣ်န့ၣ် ပှၤဖးဒိၣ်ညါ မ့ၢ်တဲန့ၣ်မ့ၢ်နီၤ နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် ဟီၣ်ခိၣ်ဂီၤန့ၣ် sorry ပကတဲန့ၢ်လိာ်သး ဟီၣ်ခိၣ်ဂီၤတဘ့ၣ်အိၣ်ဖဲလဲၣ်ခီဒံး ဖျါထီၣ်လၢအံၣ်စရ့လး no အဝဲအံၤမ့ၢ်ထံၣ်ဧါ, ဟဲဝဲဒၣ်လၢ အံၣ်စရ့လးအိၣ်ဝဲဒၣ်ဖဲနီၤ, ဟဲဝဲဒၣ်လၢ Syria, ဟဲလၢ Iraq က့ၤ, ဟဲလၢ Iran က့ၤ, ဟဲဃီၤလၢ Yemen ဖဲက့ၤနီၤ, ဒီးတၢ်တဘျီညါအံၤတၢ်လီၤဆီ ကိးဘျီကဘျီန့ၣ် အဝဲဒၣ် Yemen န့ၣ် အမ့ၢ်သးခးဃီၤဝဲဒၣ်တၢ်လၢအံၣ်စရ့လးန့ၣ် တၢ်တဘ့ၣ် Saudi မ့ၢ်နီၤ, တၢ်ဘၢၣ်စၢၤဖးလၢတဘ့ၣ် Saudi, ကိးဘျီကဘျီန့ၣ် Saudi န့ၣ်နီၤ object မ့ၢ်ဟဲလီၤဃီၤဝဲဒၣ်လၢမူကပိာ်လၢ ခးလီၤတဲာ်ဝဲဒၣ်နီၤ, ခးလီၤတဲာ်ဝဲဒၣ်ဒီးတၢ်တဘျီညါအံၤ တၢ်လီၤဆီလၢ Yemen ခးဃီၤစ့ၢ်ကီးဝဲဒၣ်တၢ်က့ၤလၢအံၣ်စရ့လးန့ၣ်, ဒီးဘၣ်မနုၤအဃိလၢ Saudi န့ၣ် အဝဲတခးပိၢ်ဖးဝဲလဲၣ်တဘျီညါအံၤ ကိးဘျီကဘျီန့ၣ် အဝဲခးဝဲ, အဃိသတးန့ၣ်ဒီး Yemen န့ၣ် ခးတၢ်တသ့ဘၣ်လၢအံၣ်စရ့လးန့ၣ် ဘၣ်ခးလီၤတၢ်ဖဲပီၣ်လဲၣ်ဂီၤတဘ့ၣ်အံၤဒီး မၤတံာ်တာ်ဝဲဒၣ်ကျဲသ့ၣ်တဖၣ်အံၤလၢချံလ့ၣ်လိၤမနုၤမတၤမ့ၢ်နီၤ. ဘၣ်ဆၣ်န့ၣ်တဘျီညါဒီး Yemen ဒီးဟဲဃီၤက့ၤ Iran, Iraq, Syria ဒီးပမ့ၢ်တဲန့ၣ်မးအဘူးကတၢၢ် Lebanon ဖဲ Hezbollah တဖုန့ၣ် ပၣ်က့ၤနီၤ, ကျိသၣ်န့ၣ် ကျိသၣ်န့ၣ် လၢထဲလၢ IDF အကစၢ် IDF နီၤ အံၣ်စရ့လးကစၢ်ခးပိၢ်ဖးဒီး drone န့ၣ် 310, ဘၣ်မနုၤပတဲ 350 လဲၣ်ဒီး အဝဲ 40 န့ၣ် အမဲရကၤဒီးအဲကလံးန့ၣ် ခးပိၢ်ဖးစၢၤဝဲ, တချုးလၢအတုၤလီၤဃီၤဝဲဒၣ်ဆူ တချုးလၢအဝဲဒၣ်အံၣ်စရ့လးခးဝဲဒံးဘၣ်ဆိမ့ၢ်နီၤ, ခ ခးဆိဝဲဒၣ်န့ၣ် ဖဲဖဲန့ၣ် ခးစၢၤဝဲဒၣ်ဖျၢၣ် 30 40 လၢန့ၣ်ညါနီၤ. ဘၣ်ဆၣ်န့ၣ်ဒီးနမ့ၢ်က့ၤကွၢ်ဖဲန့ၣ် IDF န့ၣ် 99% န့ၣ် အကစၢ်မၤနၢၤဝဲဒၣ်ခဲလၢာ်ခဲဆ့ဒီသဒၢဝဲဒၣ်. အဃိန့ၣ် ပက့ၤတဲဒီးသီတဘျီ အံၣ်စရ့လးကီၢ်ဆံးဆံးဖိ နကွၢ်ဆံးဆံးဖိ very tiny လီၤ နက့ၤထိၣ်သတြီၤဒီး Iran ကီၢ်သ့ၣ်တဖၣ်န့ၣ် ဒီးပှၤဖးဒိၣ်ဖးတုၤနီၤ ယဲၢ်ဘ့ၣ်န့ၣ် အဝဲမၤဖှိၣ်အီၤန့ၣ် ဘၣ်ဆၣ်န့ၣ် 99% န့ၣ် အဝဲဒၣ် မ့ၢ်တဲလၢမၤနၢၤတၢ်လီၤ မၤနၢၤတၢ်လီၤ. ဖဲန့ၣ်တခါနီၤ ဘျီဒ်န့ၣ် ခဲခဲအံၤန့ၣ် အဝဲဒၣ်ယကက့ၤကဒါက့ၤဝဲဒၣ်လၢတၢ်ဂီၤမူ ဘၣ်မနုၤအဃိလဲၣ် ယဘၣ်ဆိ ယဘၣ်ဒုးနဲၣ်ဝဲဒၣ် information ဖဲသ့ၣ်တဖၣ်န့ၣ် အါမးအဃိန့ၣ်ဒီး ဘၣ်သ့ၣ်သ့ၣ်ယချံးထီၣ်ချံးလီၤတၢ်န့ၣ် ကတံာ်တာ်ဘၣ်သုဒီးဝံသးစူၤလီၤနီၤ ပကတဲကယီကယီ တၢ်ဆၢကတီၢ်မ့ၢ်ဒီး ပကနၣ်ကယီကယီ ဒီးဖဲဖဲအံၤန့ၣ်နီၤ အမဲရကၤတဲဝဲဒၣ်လၢ အမဲရကၤန့ၣ် ဒုးပလီၢ်စ့ၢ်ကီးဝဲဒၣ်အံၣ်စရ့လး Netanyahu နီၤ ကိးဆဲးဖိလၢ Netanyahu အိၣ်ဒီးတဲပလီၢ်ဝဲဒၣ်အံၣ်စရ့လးကီၢ်ခိၣ်န့ၣ်လၢ အဝဲဒၣ်လၢလီၢ်ဆဲးဆဲးခဲခဲအံၤကိၢ်ကိၢ်လၢၤလၢၤန့ၣ် အမဲရကၤတဟ့ၣ်ဂံၢ်ဟ့ၣ်ဘါဝဲဒၣ်လၢကဘၣ်မၤဆၢဝဲဒၣ် Iran ဘၣ်. Iran န့ၣ်တဲဝဲဒၣ်အမဲရကၤမၤစိာ်နသးတဂ့ၤ အံၣ်စရ့လးနမၤယၤ အဃိန့ၣ် ယမၤကၣ်နၤခဲခဲအံၤ ယသိၣ်ဃီၣ်နၤဝံၤလံ game over လံ နတဘၣ်မၤ ခီပညီနမ့ၢ်မၤဆၢယၤန့ၣ် နကထံၣ်ဘၣ်န့ၣ် အါန့ၢ်အလီၢ်ဒံး ဒီးအါဒ်အန့ၣ်န့ၣ် တဲဝဲဒၣ်အမဲရကၤအသုးအိၣ်တၢ်လီၢ်ဖဲ Middle East တၢ်လီၢ်န့ၣ်န့ၣ် target ဝဲဒၣ်ခဲလၢာ်လီၤ. အဝဲ ကဘျးခဲလၢာ်လီၤမ့ၢ်နီၤ ပမ့ၢ်တဲဒၣ်ကယိလၢပနၢ်ပၢၢ်ညီဒီး ကဘၣ်ဃုာ်ဝဲဒၣ်က target မ့ၢ်နီၤ Iran ကယါဃီၤဝဲဒၣ်ခဲလၢာ်န့ၣ်လီၤ. တဲဝဲဒၣ်တုၤလၢနမ့ၢ်အမဲရကၤပျံၤပျံၤသ့ၣ်ညါဘၣ် နာ်က့ အမဲရကၤဒီးကမၤတၢ်တမံၤမံၤအီၤဒီး ဘၣ်ဆိကမိၣ်ထံဆိကမိၣ်ဆးဝဲဒၣ်က့ အဃိနီၤ တဲဝဲဒၣ် Netanyahu န့ၣ်လၢ အသ့ၣ်ညါဝဲ ဒ်သိးပတဲန့ၣ် တၢ်လၢအံၣ်စရ့လးအစတၢ်န့ၣ် တမ့ၢ်လၢပှၤမၤနၤဝံၤနအိၣ်ဃိဒိတမ့ၢ်ဘၣ် ကဘၣ်မၤဆၢလီၤဒီး အံၣ်စရ့လးန့ၣ် vow ဝဲဒၣ်နီၤ အၢၣ်လီၤအသးဒီးဆိၣ်လီၤအသးလၢကမၤကၣ်ဝဲဒၣ်တပှၢ်တၢၢ်လီၤ ဘၣ်ဆၣ်သနာ်က့ဒီး ကမၤဝဲအခါဖဲလဲၣ် ကမၤဝဲဒၣ်ပိၢ်စၢ်ကဲလဲၣ်ဟီဒ်န့ၣ် အဝဲဒၣ်အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤ ဘၣ်ဆၣ်န့ၣ်တတဲဝဲဒၣ် detail ဘၣ် သနာ်က့န့ၣ် ကမၤဝဲဒၣ်လီၤတံၢ်လံ Iran တဲဝဲဒၣ်လၢမၤယၤလၢတဂ့ၤ ဒီးနမ့ၢ်မၤယၤန့ၣ် ယကမၤနၤအသီတဘျီန့ၣ် အါန့ၢ်န့ၣ်ဒံး အံၣ်စရ့လးဒုး အဆိကမိၣ်ပှၤတဲယဲန့ၣ် အဝဲကပျံၤတၢ်အိၣ်ဃိဒိတမ့ၢ်ဘၣ် ကဘၣ်မၤလီၤ မၤဆၢလီၤအဃိန့ၣ်ဒီးလၢယါန့ၣ် အမဲရကၤတဲဝဲဒၣ်လၢ ကိၢ်ကိၢ်လၢၤလၢၤဆၢကတီၢ်ခဲအံၤတလိၣ်မၤဒံးဘၣ် အိၣ်ခိးဒံးနီၤ နမ့ၢ်အဲၣ်ဒိးမၤန့ၣ် ကျဲလၢအဂၤအိၣ်မ့ၢ်နီၤ ကျဲလၢအဂၤအိၣ်လီၢ်လီၢ်ဆဲးခဲတဘၣ်မၤဒံးဘၣ် ဘၣ်မနုၤအဃိလဲၣ် မ့ၢ်မၤဒီးအဝဲန့ၣ် ဖဲအကိၢ်သီအဖၢမုၢ်ဒီး ပမ့ၢ်ပတဲန့ၣ်မ့ၢ်နီၤ အဝဲန့ၣ်တမ့ၢ်ဝဲဒၣ်လၢ state တၢ်ဒုးလၢၤဘၣ် တမ့ၢ်ဒ်သိးလၢ Hamas လၢ Gaza ဒီးအံၣ်စရ့လး ကီၢ်တဘ့ၣ်ဃီပူၤ state ဒုးလိာ်သးတမ့ၢ်လၢၤဘၣ်နီၤ ကဲဝဲကီၢ်တဘ့ၣ်ဒီးတဘ့ၣ်ဒုးလိာ်သး အဒ်သိး Ukraine Russia ဒုးလိာ်သး ကန့ၣ်မ့ၢ်နီၤ တမ့ၢ်လၢတၢ်ဒုးလၢကီၢ်ပူၤလၢၤဘၣ် ဒီးကလဲၤထီၣ်ဝဲဒၣ်ဒီးဒ်သိးပတဲန့ၣ် အဝဲဒၣ် ပှၤ expert မ့ၢ်နီၤ ပှၤလၢအနုာ်ဖံနၢ်ပၢၢ်တၢ်န့ၣ်နီၤ တဲဝဲဒၣ်ဒ်အံၤ တၢ်ဂ့ၢ်လၢဟဲကဲထီၣ်သးန့ၣ် ခံထံၣ်လၢအဝဲ အံၣ်စရ့လးမၤဝဲဒၣ်ဖဲအလဲၤခးလီၤဒၣ်လၢ Damascus နီၤ မၤသံဝဲဒၣ်ပှၤ14 ဂၤ ပၣ်ဃုာ်ဝဲဒၣ်ဒီး Iran အသုးခိၣ်ဒိၣ် senior ခံဂၤဒီးအဂုၤအဂၤမ့ၢ်ဧါ ဒီးအဝဲဒၣ်ဖဲဖဲန့ၣ် ပတဲတမံၤလၢအပဒိၣ်တၢ်မၤလီၢ် အသးယီဖျၢၣ်န့ၣ် ဟးဂီၤမ့ၢ်ဧါ ဒီးတခါန့ၣ် အံၣ်စရ့လးမၤဝဲဒၣ်တခါန့ၣ် အမဲရကၤမ့ၢ်တသ့ၣ်ညါထွဲဘၣ် ဒ်သိးပတဲန့ၣ် ကဲထီၣ်သးအိၣ်ဘၣ်အမဲရကၤသ့ၣ်ညါဝဲ တၢ်ဂ့ၢ်တခါန့ၣ် ဒ်သိးလၢ အံၣ်စရ့လးန့ၣ် ကကွဲနုာ်ဝဲဒၣ် Iran န့ၣ်လၢတၢ်ဒုးအပူၤ ဒီးဒ်သိးလၢအမဲရကၤန့ၣ် ကစ့ၣ်ဝံၤစၢ်အါထီၣ်ဝဲဒၣ်အံၣ်စရ့လး ဒီးဒ်သိးလၢအမဲရကၤန့ၣ် ကဟဲပၣ်ဃုာ်ဝဲဒၣ်လၢတၢ်ဒုးအပူၤမ့ၢ်လီၤ. ဘၣ်မနုၤဃိလဲၣ် ပသ့ၣ်ညါလီၤအံၣ်စရ့လးတပျံၤပှၤနီတဂၤဘၣ်. ဒီးနီၣ်ဂံၢ်ခံန့ၣ် ဖဲတၢ်မၤသးဖဲ အံၣ်စရ့လးအကဘီယူၤ F-35 လဲၤခးလီၤတၢ်ဖဲ Syria ကီၢ်ဝ့ၢ်ခိၣ်ဖဲဖဲပှၤသံ14 ဂၤန့ၣ် တဲဝဲဒၣ်ဆၢကတီၢ်ဖဲန့ၣ် ဘၣ်လၢခိၣ်နၢ်သုးခိၣ်သုးနၢ်ပဒိၣ်ပပှၢ်သ့ၣ်တဖၣ်န့ၣ် Iran အပဒိၣ်ပပှၢ်ခိၣ်နၢ်သ့ၣ်န့ၣ် အိၣ်ဖှိၣ်ဒီးတဲသကိးဝဲဒၣ် တၢ်ဂ့ၢ်န့ၣ် ဒ်သိးလၢအဝဲသ့ၣ်န့ၣ် ကူၣ်ထီၣ်ဝဲဒၣ်တၢ်အၢတၢ်သီလၢအံၣ်စရ့လးအဖီခိၣ် ကဘၣ်မၤအံၣ်စရ့လးယဲလဲၣ် ကဘၣ်စှီၤဝဲဒၣ်အံၣ်စရ့လးယဲလဲၣ်န့ၣ် ကူၣ်တၢ်အဖၢမုၢ် အံၣ်စရ့လးသ့ၣ်ညါဝဲအဃိဒီး အံၣ်စရ့လးလဲၤခးဝဲဒၣ်တၢ်ဖဲဖဲန့ၣ်န့ၣ်လီၤ. တဲဝဲဒၣ်ကဲန့ၣ် ဘၣ်ဆၣ်သနာ်က့ဒီး တၢ်ကဲထီၣ်သးဝံၤလီၢ်ခံန့ၣ်န့ၣ် အံၣ်စရ့လးန့ၣ် တဂ့ၢ်လိာ်ဝဲဒၣ်ဘၣ် ဒီးတအၢၣ်လီၤစ့ၢ်ကီးဝဲဒၣ်လၢမ့ၢ်ယလဲၤခးဘၣ် မ့ၢ်ယလဲၤခးလီၤန့ၣ် အံၣ်စရ့လးတအၢၣ်လီၤဘၣ် ဒီးအံၣ်စရ့လးတထီဒါစ့ၢ်ကီးလၢတမ့ၢ်ယၤဘၣ်ဒီးတထီဒါစ့ၢ်ကီးဘၣ် တတဲတၢ်နီတမံၤဘၣ်န့ၣ်လီၤ. ဒီးဖဲမဟါကအု ယဖးဝဲဒၣ် comment တခါ ဒီးအဝဲဒၣ် ဘၣ်သ့ၣ်သ့ၣ်ဒီး ယဆိကမိၣ်လၢပှၤတနီၤနီၤဒီး ဟဲကနၣ်တၢ်ကစီၣ်ကဟဲဝဲဒၣ်လၢတၢ်လီၢ်ခံ တသ့ၣ်ညါထွဲတၢ်ဂ့ၢ်ဘၣ်ဒီးသံကွၢ်ဝဲဒၣ်ဒီး ဘၣ်ယၤယတဲ အါတက့ၢ်ယမ့ၢ်တဲန့ၣ် ယက့ၤတဲဘၣ်ဃုာ်အီၤတစဲးတစဲး ပှၤလၢအမ့ၢ်ကနၣ်ညီနုၢ်န့ၣ်တစဲးဘၣ် ဒီးကဘၣ်သ့ၣ်သ့ၣ်လၢ ပှၤအိၣ်ဝဲဒၣ်စှၤဂၤဘၣ်ဖုးလၢတသ့ၣ်ညါဘၣ်အဃိန့ၣ် သံကွၢ်ယၤဒီးယကစံးဆၢအီၤဖဲအံၤနီၤ တဲဝဲဒၣ်ဘၣ်လဲၣ်နီၤ Iran လဲၤခးဝဲဒၣ်အံၣ်စရ့လးနီၤ ဒီးဒ်သိးယတဲန့ၣ်လဲၣ်နီၤ အံၣ်စရ့လးဒီး Iran ဒုဒီး အပြဿနာဒီး ဖးယံၤဖးယီၤလံမ့ၢ်ဧါ အဝဲဒၣ် ဖးယံၤဖးယီၤလံ တၢ်ကတၢၢ်န့ၣ် ပတတဲလၢၤဘၣ် ပကတဲလီၤဖဲအဘူးကတၢၢ်ဖဲလါအ့ဖြ့ၣ် 1 သီတၢ်မၤသးတဆီတဆီန့ၣ်နီၤ ဖဲဖဲအံၤလၢတၢ်သံကွၢ်ဖျၢၣ် ဘၣ်မနုၤဃိလၢ Iran န့ၣ် ဘၣ်လဲၤခးအံၣ်စရ့လးလဲၣ်နီၤ ဒ်သိးယတဲန့ၣ် ပှၤကညီနီၤနီၤက miss ဝဲဒၣ် information တချုးဒံးလၢတၢ်မၤသးဘၣ်န့ၣ် အတသ့ၣ်ညါထွဲဘၣ် ခီဖျိသးလၢအတကနၣ်ဝဲဒၣ်တယာ်တဘၣ်ဘၣ်နီၤ ဘၣ်သ့ၣ်တၢ်ခံသၢကနၣ်ဝဲဒၣ်ဘျီဃီလၢခးလံဘၣ်လဲၣ်အခးအဃိန့ၣ် ယကတဲလီၤတံၢ်ဝဲဒၣ်တၢ်ဂ့ၢ်တၢ်ကျိၤခဲအံၤတစဲးဖိ လါအ့ဖြ့ၣ် 1 သီန့ၣ် အံၣ်စရ့လးဆှၢဃီၤဒၣ်ကဘီယူၤ F-35 လဲၤခးလီၤတၢ်လၢ Damascus လၢ Syria ဝ့ၢ်ခိၣ် ဖ ဖဲန့ၣ်မ့ၢ်ဝဲဒၣ်လၢ Iran အပဒိၣ်တၢ်ဖံးတၢ်မၤလီၢ် embassy နီၤ အဝဲဒၣ်သးယီဖဲန့ၣ် ဘၣ်သံဝဲဒၣ် ပှၤခဲလၢာ်ခဲဆ့န့ၣ် 14 ဂၤ, 14 ဂၤန့ၣ် အနွံဂၤန့ၣ် မ့ၢ်ဝဲဒၣ်လိၤလိၤဝဲဒၣ်လၢအမ့ၢ်ဝဲဒၣ် Iran အသုးခိၣ်သုးနၢ်အပဒိၣ်ပပှၢ်တၢ်သ့ၣ်တဖၣ်န့ၣ် ဒီးအဝဲပှဲၤဂၤလီၤ 14 ဂၤနွံဂၤ အဝဲတရၢန့ၣ် ကဲဝဲဒၣ်ထံဖိကီၢ်ဖိဖဲ Syria န့ၣ်နီၤ ဒီးခဲလၢာ်ခဲဆ့ဒီး 14 ဂၤ ဘၣ်ဆၣ်နာ်က့ဒီး အတၢ်သူၣ်ထီၣ်ဒီးဟးဂီၤလၢကၠီလီၤနီၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ် လါအ့ဖြ့ၣ် 1 သီနီၤ လါအ့ဖြ့ၣ် 1 သီဖဲ Syria ဝ့ၢ်ခိၣ် Damascus အဝဲဒၣ်အံၣ်စရ့လးဆှၢဃီၤတၢ်ကဘီယူၤ F-35 လဲၤခးလီၤတၢ် ဘီဒ်န့ၣ် ဖဲလၢလါအ့ဖြ့ၣ် 2 သီန့ၣ် တဘျီဃီန့ၣ် Iran န့ၣ် ဆှၢဃီၤဝဲဒၣ်တၢ်ကလုၢ်တဲလီၤဝဲဒၣ် ကြေညာ လီၤဝဲဒၣ်လၢဘၣ်မၤကၣ်က့ၤဝဲဒၣ် အဝဲဒၣ်ကမၤကၣ်က့ၤဝဲဒၣ်အံၣ်စရ့လးန့ၣ်လီၤ. လၢအဆိအချ့န့ၣ်လီၤနီၤ အဝဲန့ၣ် 2 သီအ့ဖြ့ၣ် ဒီးဖဲလၢလါအ့ဖြ့ၣ် 5 သီ ပိာ်ထွဲထီၣ်ခံ လါအ့ဖြ့ၣ် 5 သီန့ၣ် ဖဲန့ၣ်ဒီး အံၣ်စရ့လးမၤန့ၢ်ဝဲဒၣ်တၢ်ကစီၣ်လံ ထံၣ်န့ၢ်ဝဲဒၣ်လၢ အမဲရကၤန့ၣ်က့တဲဘၣ်အီၤလံ လၢအဝဲဒၣ် Iran န့ၣ် ကတဲာ်ကတီၤထီၣ်အသးလၢ ကခးအီၤသပှၢ်ကတၢၢ်န့ၣ်လီၤ. ဒီးကတီၤထီၣ်ဝဲဒၣ်အစုကဝဲၤဒီးအ drone သ့ၣ်တဖၣ်န့ၣ် လၢအကဒိၣ်လၢအကဒိၣ်န့ၣ်လီၤ. အဃိသတးန့ၣ်ဒီး ဖဲန့ၣ် အံၣ်စရ့လးဖဲလါအ့ဖြ့ၣ် 5 သီန့ၣ် အံၣ်စရ့လးတဲ ကြေညာ လီၤဝဲဒၣ်လၢအကီၢ်ပူၤန့ၣ် ထံဖိကီၢ်ဖိကတီၤသးနီၤ ကတီၤပာ်တၢ်အီၣ်ဃ့ကသံၣ်ကပၢ်လၢသၢသီတီၢ်ပူၤထံဖိနိဖိ ဒီးဒ်သုးလၢအဝဲဒၣ် အဒုးတၢ်မ့ၢ်ဂ့ၤ အလဲၤအိၣ်တၢ်မဲာ်ညါမ့ၢ်ဂ့ၤ တဘၣ်ကတီၤသး ဒီးအဝဲဒၣ်တၢ်ဂ့ၢ်မ့ၢ်အရ့မ့ၢ်တဒိၣ်ဘၣ်န့ၣ် တဘၣ်က့ၤလၢဟံၣ်ဘၣ်နီၤ ဃ့ခွဲးတန့ၢ်ဘၣ် ကဘၣ်အိၣ် standby လၢတၢ်မဲာ်ညါ ဆီလီၤဝဲဒၣ် အကါထဲအတၢ်စုကဝဲၤ defense သ့ၣ်တဖၣ်လၢလၢပှဲၤပှဲၤဒီး ဒီၣ်တဲာ်ဝဲဒၣ် GPS လၢအဝဲဒၣ် GPS လၢ GPS ဒ်သိးလၢဒုၣ်ဒါက့ၤ သုတသ့ၣ်ညါဝဲဒၣ် GPS လၢအဝဲသ့ၣ်အိၣ်တၢ်လီၢ်ဖဲလဲၣ် ပဒိၣ် ရူတံအိၣ်ဝဲဒၣ်ဖဲလဲၣ် ဒီးအဝဲဒၣ်မတၤလီၤ အတၢ်စုကဝဲၤအိၣ်ဖဲလဲၣ်န့ၣ်ဘၣ် ဘၣ်မနုၤဃိလဲၣ် Iran န့ၣ် တီၢ်ဝဲဒၣ်လၢကမၤဟးဂီၤဝဲဒၣ်ပဒိၣ်ပပှၢ်တၢ်မၤလီၢ်သ့ၣ်တဖၣ်လၢရ့ဒိၣ်ရ့ဒိၣ်မ့ၢ်နီၤ အဃိန့ၣ် အဝဲဒီၣ်တဲာ်ဝဲဒၣ် GPS သ့ၣ်တဖၣ်န့ၣ် ဒ်သိးလၢဒုၣ်ဒါသုတထံၣ်အီၤတဂ့ၤန့ၣ်လီၤ. အန့ၣ်တခါ ဘၣ်ဒ်န့ၣ် ဖဲန့ၣ် ပိာ်ထွဲထီၣ်ဒီးဝဲဒၣ်ခံဖဲလါအ့ဖြ့ၣ် 8 သီန့ၣ် Iran န့ၣ် အိးထီၣ်ကဒါက့ၤဝဲဒၣ်အရူအသီတဖျၢၣ် အ base သီတဖျၢၣ် ဖဲလၢတၢ်မၤဟးဂီၤတၢ်ဝံၤန့ၣ် ဒီးအိးထီၣ်ဝဲဒၣ်န့ၣ် တမ့ၢ်ယံၤဘၣ် ဖဲ Syria ဝ့ၢ်ခိၣ် ကွၢ်လီၤအမဲာ်လီၤ ဒ်သိးယတဲန့ၣ်မ့ၢ်နီၤ ဒီးကတၤဃီၤလီၤသးလီၤနီၤ အဝဲက့ၤအိးထီၣ်ဝဲဒၣ်အရူသီတဖျၢၣ်အမိၢ်မ့ၢ်နီၤ အကဲဒၣ် open ceremony ဖဲန့ၣ် အိးထီၣ်ကဒီးဝဲဒၣ် embassy ပဒိၣ်တၢ်မၤသီတဖျၢၣ်ဖဲန့ၣ်လီၤ. ဒီးဖဲလၢအ့ဖြ့ၣ် 13 သီန့ၣ်နီၤ ပတဲတ့ၢ်မးလၢ အဝဲဒၣ် ပီၣ်လဲၣ်ကဆူးဖဲ Iran အကီၢ်ဒီး Saudi အကီၢ်ကဆူးန့ၣ် ပီၣ်လဲၣ်ပကိးဝဲဒၣ်လၢ Hormuz တခါန့ၣ် အကဲဝဲဒၣ်ဝံစိာ်တီဆှၢလီၤကၠံအကျဲမ့ၢ်နီၤ ဖဲန့ၣ်န့ၣ် Iran န့ၣ် ဖီၣ်န့ၢ်ဝဲဒၣ်ကဘီတဘ့ၣ် လၢအတီအကိးဝဲဒၣ်မံၤလၢ MSC Irix မ့ၢ် တီဝဲဒၣ် container မ့ၢ်နီၤ တရၢတရၢန့ၣ် လၢအဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးမ့ၢ်နီၤ ဖဲန့ၣ် ဖီၣ်န့ၢ်ဝဲဒၣ် container တဖျၢၣ်န့ၣ်န့ၣ်လီၤ ဖဲအဝဲဒၣ် Hormuz နီၤ ပီၣ်လဲၣ်ကဆူးဖဲန့ၣ် ဒီးဖဲန့ၣ်နီၤ ဒ်သိးပတဲန့ၣ်နီၤ ဖဲလၢ 14 သီဒီး အဝဲသ့ၣ်စးထီၣ်ခးလီၤဝဲဒၣ် အံၣ်စရ့လးန့ၣ်လီၤ. ကတီၤသးဒီးမၤဝဲဒၣ်တဆၢဒီး စးထီၣ်ခးဝဲဒၣ်အံၣ်စရ့လးန့ၣ် သူဝဲဒၣ်တၢ်စုတၢ်ကဝဲၤလၢအမ့ၢ်ဝဲဒၣ် drone Shahed နီၤ drone လၢအတၢၤလီၤသးတရၢန့ၣ် ဒီးအဝဲဒၣ် missile ကိးဝဲဒၣ်လၢ ballistic နီၤ ဘျီဒ်န့ၣ် missile cruise နီၤ ပကဟဲတဲန့ၢ်လိာ်သး အဝဲ missile အဂ့ၢ်ခံခါသၢခါလၢ အံၣ်စရ့လးသူဝဲဒၣ်တဘျီညါအံၤ ဒီးစုကဝဲၤလၢအဘၣ်ဃးဝဲဒၣ်လၢ အံၣ်စရ့လးသူဝဲဒၣ်တဘျီညါအံၤလၢဒီသဒၢသးန့ၢ်ဝဲဒၣ်99.100%တခါန့ၣ်လီၤ. အရ့ဒိၣ်မးတမူတကိး ပဘၣ်သ့ၣ်ညါဒီးအကဲစ့ၢ်ကီးဝဲဒၣ် knowledge တခါလၢ ပသ့ၣ်ညါဝဲဒၣ်မ့ၢ်နီၤ စုကဝဲၤသ့ၣ်တဖၣ်န့ၣ် ပှၤထံဒိၣ်ကီၢ်လဲၢ်ဒုးလိာ်အသးန့ၣ် ပတတဲလၢ AKA အရၤ အဝဲဒၣ် ဟိးမုၢ်ဟိးဝံစၢၢ်တရၢန့ၣ်လၢၤဘၣ်နီၤ တၢ်တခါန့ၣ် ထဲမူကပိာ်လိၤယူၤတထံၣ်န့ၣ်လၢကီၢ်တဘ့ၣ်ဒီးခံဘ့ၣ်သၢဘ့ၣ်ယူၤကပာ်မ့ၢ်ဧါ အဃိန့ၣ်နီၤ ပကတဲန့ၢ်လိာ်သးတစဲးဖိနီၤ အဝဲန့ၣ်န့ၣ် အဃိန့ၣ်နီၤ တဲလဲၤတဲက့ၤဒီး အမဲရကၤဒုး ဒုးပလီၢ်ဝဲဒၣ် Netanyahu လံနီၤ ကဆှၢထီၣ်ကိၢ်ကိၢ်လၢၤလၢၤယဲဒီး မၤဒံးတဂ့ၤ အိၣ်ခိးကနၣ်ဒံးမ့ၢ်ဧါ နမ့ၢ်မၤဖဲလၢ ခီပညီအဲၣ်ဒိးတဲဝဲဒၣ်လၢ ယတဲနၤ နမ့ၢ်တကနၣ်ဘၣ် တၢ်မ့ၢ်ကဲသးမံၤဒီး ယၤနာ်က့ ယတပၣ်ဃုာ်ဘၣ်မး အဲၣ်ဒိးတဲဝဲကဲန့ၣ် မ့တမ့ၢ်လၢဆၢကတီၢ်ဘၣ်လၢအဝဲဒၣ်အမဲရကၤ ဘၣ်သ့ၣ်သ့ၣ်လၢအမဲရကၤဒီး ကထံၣ်ဝဲနီၤ Iran နာ်က့သ့ၣ်ညါဝဲ Iran သ့ၣ်ညါဝဲ ယမ့ၢ်မၤယဲန့ၣ် တၢ်မနုၤကဲထီၣ်သးလဲၣ် အမဲရကၤနာ်က့ ယမ့ၢ်မၤယဲန့ၣ် တၢ်မနုၤကဲထီၣ်သးလဲၣ် အံၣ်စရ့လးနာ်က့သ့ၣ်ညါဝဲ ယမ့ၢ်မၤယဲတၢ်မနုၤကဲ သ့ၣ်ညါလၢကၠီလၢနၤနၤယၤယၤ သ့ၣ်ညါလီၤသးဂ့ၢ်ကိးဂၤဒဲးလံ အဃိဒီးခဲခဲဒီး အဝဲဒၣ်အမဲရကၤမၢပှၤ Netanyahu န့ၣ် ထၢၣ်သးပှၤစဲးစဲးဖိနီၤ အိၣ်ခိးပှၤစဲးစဲးဖိ ကိၢ်ကိၢ်လၢမၤဒံးတဂ့ၤနီၤ ခီနမ့ၢ်မၤသပှၢ်တၢ်က့ၤ နမ့ၢ်တကနၣ် မ့ၢ်ကဲသးမံၤဒီး ယတမၤစၢၤနၤဘၣ်မးနီၤ ယတပၣ်ဃုာ်ဘၣ်န့ၣ်လီၤ. ဘၣ်မနုၤဃိလဲၣ် ခဲကဒီး မ့ၢ်ပၣ်ထွဲလၢလၢအမဲရကၤ ပၣ်ထွဲဒီး Iran ပၣ်ထွဲဒီးန့ၣ်ဘျီဒ်န့ၣ် အန့ၣ်ဘျီဒ်ပှဲၤကၢ်လီၤမး ဒ်သိးပတဲန့ၣ် တမ့ၢ်ဝဲဒၣ် အဝဲဒၣ် state တဘ့ၣ်တၢ်ဒုးလိာ်သးလၢၤဘၣ်နီၤ ကဲဝဲဒၣ်လၢ ကီၢ်တဘ့ၣ်တဘ့ၣ်ဒီးခးလိာ်သးဒီးတညီဘၣ်ဒီး အမဲရကၤသုးအီၤဒီးလဲၤဆီလီၤသးဖဲ Middle East န့ၣ် ဒီဒူၣ်ညါဒီး Iran က target ဝဲဒၣ်ခဲလၢာ်တၢ်လီၢ်ဖဲန့ၣ်အီၤဒီး ကဲ Iran ပတဲန့ၣ်မးလၢ Middle East အီၤဒီး Iran ကဲဘိမးဖဲန့ၣ်န့ၣ် မ့ၢ်ဧါ ဒီးအိၣ်ဝဲဒၣ်ဒီးအမူတကိးသ့ၣ်ဒီဒူၣ်ဒီးထဲစ့ၢ်ကီးန့ၣ်လီၤ. ဖဲန့ၣ်တခါ ဘျီဒ်န့ၣ် ဖဲ ဖဲအံၤန့ၣ်နီၤ တချုးလၢယကတဲဒံးဝဲဒၣ်တခါဒီးတခါအဂ့ၢ်ဘၣ်န့ၣ် ယကဒုးနဲၣ်ဝဲဒၣ်တၢ်ဂီၤတခါလၢ တဘျီညါအံၤန့ၣ်နီၤ အဝဲ အဝဲအံၤနီၤ ခီပညီ ကျိဖးဒိၣ် missile 170 ဖျၢၣ်န့ၣ် အကိးဝဲဒၣ်လၢ အဝဲဒၣ်ကိးဝဲဒၣ် missile တခါလၢကိးဝဲဒၣ်လၢ ballistic မ့ၢ်နီၤ, ballistic နီၤ, မ့မ့ၢ်လၢ အဝဲ အဖျၢၣ် 30 န့ၣ် အကိးဝဲဒၣ်လၢ cruise မ့ၢ်နီၤ, အဝဲ missile cruise ဘျီဒုဒီးလၢအဝဲ အဂုၤအဂၤမ့ၢ်နီၤ တမ့ၢ်ဘၣ်တခါ drone ဝဲ drone န့ၣ် 170 ဖျၢၣ်နီၤ, drone န့ၣ် 170 ဘ့ၣ်ဖျၢၣ်တမ့ၢ်ဘၣ်, ဒီးပတဲဒၣ်ဒ်သိးလၢ missile န့ၣ်နီၤ အဝဲန့ၣ်အဖျၢၣ် ကိးဝဲဒၣ်လၢ ballistic missile န့ၣ် အဖျၢၣ် 30 ဒီး 110 န့ၣ် မ့ၢ်ဝဲဒၣ်ကိးဝဲဒၣ် cruise န့ၣ်လီၤ. အဃိန့ၣ် 310 ဖျၢၣ်န့ၣ် လီၤဝဲဒၣ်ဆူအံၣ်စရ့လးအကီၢ်ပူၤနီၤ အံၣ်စရ့လး ဒီတဒၢဝဲဒၣ်န့ၢ် 99% န့ၣ်လီၤ. ဒီးပကလဲၤဆူမဲာ်ညါတဘ့ၣ် အဝဲအံၤ ballistic missile န့ၣ် အမၤသးကဲအံၤနီၤ, cruise missile န့ၣ် အမၤသးကဲအံၤ, ဒီး hypersonic တၢ်တခီတၢ်တဝီညါဒီး hypersonic တပာ်ဘၣ် ဘၣ်ဆၣ်သနာ်က့ တၢ်ဂီၤတဘ့ၣ်အံၤဒီး အဝဲပာ်ဃုာ်ဝဲဒၣ် hypersonic ဒီးခဲခဲန့ၣ် ပကတဲဝဲဒၣ်လၢ Iran န့ၣ် သူဝဲဒၣ် ballistic missile နီၤ မျိာ်သၣ်ဖးဒိၣ် ballistic တခါအံၤဒီး cruise တခါအံၤလၢအလဲၤခးလီၤဝဲဒၣ်အံၣ်စရ့လးန့ၣ်လီၤ. ဒီးဖဲဖဲအံၤန့ၣ် ပကတဲန့ၢ်လိာ်သးတစဲးဖိ လၢတၢ်ဂီၤတဘ့ၣ်ဆံးဘၣ်လဲၣ် ပကတဲလိာ်သးတစဲးဖိနီၤ, ဒီးတၢ်လၢ ballistic missile ဒီးအဝဲဒၣ် cruise missile န့ၣ် အလီၤဆီဒ်လဲၣ်နီၤ. Ballistic missile န့ၣ် အဝဲယူၤဝဲဒၣ်န့ၣ်လၢ atmosphere အချၢ, ဘၣ်မနုၤလဲၣ် ပအိၣ်ဟီၣ်ခိၣ်န့ၣ် အိၣ်ဝဲဒၣ်ဒီး atmosphere နီၤ, လၢပအိၣ်ဝဲဒၣ်ဘူးဒီးဟီၣ်ခိၣ်ချၢ အိၣ်ဝဲဒၣ်ကလံၤလၢပကသါနီၤ. မ့မ့ၢ်လၢ ballistic missile န့ၣ်နီၤ အဝဲယူၤန့ၣ် အယူၤထီၣ်ဖးထီဘျီ အယူၤက့ၢ်ကိၣ်လၢဟဲက့ၤလီၤတဲာ်ယဲမ့ၢ်နီၤ. မ့မ့ၢ်လၢအဝဲ cruise missile န့ၣ် အယူၤလိၤလိၤကဲန့ၣ်လီၤ, ဘျီအဘျၢဒိၣ်န့ၢ်ဒံးဝဲဒၣ် ballistic missile ဒံးနီၤ. ဘၣ်မနုၤဃိလဲၣ် တၢ်လၢ ballistic missile ကျိဖးဒိၣ် ballistic တခါန့ၣ်နီၤ ပှၤခးဝဲဒၣ်လၢ launcher ပှၤခးထီၣ်ဝဲဒၣ်လၢအခံန့ၣ်လၢအဝဲ စဲး engine မ့ၢ်နီၤ, စဲးလၢအဝဲဒၣ်စဲးဖးဒိၣ် ခးထီၣ်ဘျီဒ်န့ၣ် အဝဲန့ၣ် ပတဲန့ၣ် စဲးခးထီၣ်မ့ၢ်ဝံၤန့ၣ် စဲးတပိာ်အခံဘၣ်, အိၣ်ဒၣ်လၢစဲးခးထီၣ်မ့ၢ်ဝံၤဘျီန့ၣ် အဝဲကစၢ်ယူၤလီၤ. အဃိန့ၣ် အဝဲတဘျၢအါအါဘၣ်, ယူၤလံဘျီဒ်န့ၣ် ဒ်သိးလၢပှၤဆ့ၣ်အီၤ မ့မ့ၢ်အကံလိတကထိဒီးကံလိထိ လဲၤတုၤတၢ်လီၢ်ဖဲန့ၣ်ဒီး ကလီၤတဲာ်ဝဲဒၣ်ဖဲန့ၣ်လီၤမ့ၢ်နီၤ, ကလီၤတဲာ်ဝဲဒၣ် ဆဲးခိၣ်ယဲယဲန့ၣ်မ့ၢ်နီၤ, ကလီၤတဲာ်ဝဲဒၣ်ဆဲးခိၣ်ယဲယဲန့ၣ်လီၤ. အဃိသတးဒီး အဝဲဒၣ် အန့ၣ်န့ၣ် ပကတဲလဲၣ် Iran သူဝဲဒၣ် မ့ၢ်ကအု အဖျၢၣ် 30 နီၤ, ဘၣ်ဒီးလၢအဝဲဒၣ်သူဝဲဒၣ်လၢ cruise missile နီၤဒ်န့ၣ် cruise missile န့ၣ် တၢ်တခါအံၤန့ၣ် အဝဲ သူဝဲဒၣ်မ့ၢ်ကအု အဖျၢၣ် 110 ကွၢ်တၢ်ဂီၤလၢဘ့ၣ်ရှဲဒိၣ်ကဲး sorry အဝဲအံၤနီၤ ခီပှၤခးဒၣ်ဝဲဒၣ်ဖဲ launcher နီၤ, ဒ်သိးပတဲန့ၣ် အဝဲ ballistic missile န့ၣ် လဲၤတလၢဝဲဒၣ် atmosphere နီၤ, လဲၤဖျိလၢ space ညါ ဝံၤမးဟဲက့ၤလီၤတဲာ်ကဒါက့ၤနီၤ, အဝဲဒ်သိးပတဲဒၣ်ဒိခဲကဲ အမ့ၢ်ခးဒၣ်အံၣ်စရ့လး တၢ်လၢအံၣ်စရ့လးမ့ၢ်နီၤ, ဖဲလဲၣ်န့ၣ် Iran ခးထီၣ်ဝဲဒၣ်န့ၣ် ဟဲထီၣ်ဝဲသ့ၣ်ဖဲအံၤလီၤတဲာ်, ဘၣ်ဆၣ်န့ၣ် တဘျၢထဲန့ၣ်ယါဘၣ် အဝဲယူၤ အဝဲဟးထီၣ်ဖဲဘျီဒ်န့ၣ် အဝဲကစၢ်ယူၤလီၤ အယူၤနၢ်ကၠိလီၤနီၤ, အယူၤတဘျၢဘၣ် တဒ်သိးဝဲဒၣ်လၢ အဝဲပကတဲလဲၣ် တဒ်သိးဝဲဒၣ်လၢ ပကိးဝဲဒၣ်လၢ cruise missile ဘၣ်, cruise missile န့ၣ် တၢ်နခးထီၣ်ဖဲန့ၣ် အဝဲဟဲဝဲဒၣ်လိၤလိၤလိၤလီၤတဲာ်ဝဲဒၣ်ဖဲအံၤ target တခါလီၤ. ဘၣ်မနုၤတၢ်လၢ cruise missile န့ၣ် ပှၤခးထီၣ်ဝဲဒၣ်လၢ engine န့ၣ် ပှၤသူဝဲဒၣ်ဒ်သိးကဘီယူၤစဲး ကဘီယူၤစဲးခိၣ်သၣ်ဃံလီၤဒီး အဝဲမ့ၢ်ခးဒၣ်န့ၣ် အစဲးတခါန့ၣ်ပိာ်အခံလီၤ. တမ့ၢ်လၢပှၤခးထီၣ်ဝဲဒၣ်စဲးဖဲလီၤဒုဒီး အဝဲမ့ၢ်သိးလၢ ballistic န့ၣ် ပှၤခးထီၣ်စဲးယူၤထီၣ်ဘျီဒုန့ၣ် စဲးတပာ်ဃုာ်ဘၣ် အဝဲယူၤနၢ်ကၠိလီၤ. မ့မ့ၢ်လၢအဝဲ တၢ်တခါအံၤဒုန့ၣ် ပတဲတ့ၢ်မးလၢ cruise missile န့ၣ် အဝဲလဲၤဘျၢဘျၢလီၤ. စဲးပိာ်အခံကတၢၢ်တၢၢ်လီၤ လဲၤလီၤတဲာ်ဒၣ်န့ၣ်ဘျၢမး ဘၣ်မနုၤအဝဲတယူၤထီၣ်ဝဲဒၣ်လၢတၢ်ဖီခိၣ်ဘၣ်, အယူၤဝဲဒၣ်လၢ atmosphere ဖီလာ်နီၤ, တယူၤဝဲဒၣ်လၢတၢ်ဖီခိၣ်ဘၣ်အဃိန့ၣ် radar သ့ၣ်မနုၤသ့ၣ်ဖီၣ်ကီယံၤနီၤ, တဲဝဲဒၣ်ကဲန့ၣ် တယူၤထီထီဘၣ် အယူၤဘျၢဘျၢလီၤ လဲၤလိၤလိၤကဲန့ၣ်မ့ၢ်နီၤ, ဒ်သိးတၢ်ဂီၤတဘ့ၣ်ရှဲပၠးဝဲဒၣ်ကဲန့ၣ်နီၤ. မ့မ့ၢ်သိးလၢ hypersonic ဟီဒ်န့ၣ် နကွၢ် မ့မ့ၢ်လၢ hypersonic ဟီန့ၣ် ပတဲတ့ၢ်မးလၢ အချ့န့ၢ်ဝဲဒၣ်အကလုၢ်ယဲၢ်စးတခါန့ၣ် အဝဲသ့ၣ်န့ၣ်အိၣ်ဝဲဒၣ်ဒီး booster နီၤ, အဝဲလဲၤထီၣ်ယူၤထီၣ်တုၤဝဲဒၣ်ဖဲဘျီန့ၣ် အ booster ကဆီၣ်လီၤန့ၣ် အဝဲသ့ၣ်န့ၣ် ကယူၤက့ၢ်က့ၢ်ကူကူ ဟးပလဲၤဝဲဒၣ် ဒုၣ်ဒါကခးသ့ၣ်မနုၤသ့ၣ်လီၤ လဲၤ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 လီၤတဲာ်ဝဲဒၣ်လၢ target အလီၢ်, အန့ၣ်ပတဲဘၣ်န့ၣ်လီၤသးတစဲးတမှဲးဖိမ့ၢ်နီၤ, ဘၣ်ဃးလၢ missile ခံကလုာ်လၢအဝဲဒၣ် Iran သူဝဲဒၣ်တဝီညါအံၤနီၤ, ဘၣ်ဆၣ်သနာ်က့ဒီး ဒ်သိးပတဲနီၤ အကဟဲဝဲဒၣ်လၢ ballistic missile ဂ့ၤဂ့ၤဒီး အံၣ်စရ့လးမၤန့ၢ်ဝဲဒၣ် 99% မၤပိၢ်ဖးဝဲ, တၢ်ကီတၢ်ခဲတအိၣ်လၢအံၣ်စရ့လးနီတမံၤဘၣ်, ဒီးဟဲကဒီးလၢပကိးဝဲဒၣ် cruise missile ဒီး ဟဲလိၤလိၤနာ်က့ဒီး ဘျၢဖဲလဲၣ်ဘျၢဘျၢနာ်က့ဒီး အံၣ်စရ့လးမၤပိၢ်ဖးန့ၢ်ဝဲဒၣ်ခဲလၢာ်ခဲဆ့ ဒ်သိးပတဲ ဟဲကဒီးလၢ drone နာ်က့ဒီး အံၣ်စရ့လးမၤဟးဂီၤန့ၢ်ခဲလၢာ်ခဲဆ့, ဟဲဖှိၣ်ပသံအကီၢ်လွံၢ်ဘ့ၣ်ယဲၢ်ဘ့ၣ်ညါန့ၣ် ဆိကမိၣ်နီၤ, အံၣ်စရ့လးကီၢ်ဆၢဆံးဖိန့ၣ် တၢ်န့ၣ် အလီၤကမၢကမၣ်ဒိၣ်မးနီၤ, ဟဲဖှိၣ်ပသံန့ၣ် အံၣ်စရ့လးမၤဟးဂီၤဝဲန့ၢ်ခဲလၢာ်ခဲဆ့, တၢ်ကိၢ်တၢ်ဂီၤမးဒိၣ်ဘၣ်, ဘၣ်မနုၤအဃိလဲၣ်နီၤ, အံၣ်စရ့လးန့ၣ် သူဝဲဒၣ် အတၢ်ဖိတၢ်လံၤဖဲဖဲအံၤနီၤ, ပကတဲန့ၣ်လီၤသးစဲးဖိ, တၢ်ဖိတၢ်လံၤမ့ၢ်ဘၣ်, အတၢ်အ defense မ့ၢ်နီၤ, လံာ်မ့ၢ်ဖျၢၣ်တရၢၢ်ဆံးရၤလဲၣ်, ယၤမးယကွၢ်ပိာ်ဖျါလီၤ, တၢ်ဖျါတၢ်န့ၣ်လီၤနီၤ. အဃိန့ၣ်ဒီး ဖဲတၢ်ကဲထီၣ်တဂီၤန့ၣ်နီၤ ဘၣ်မနုၤလဲၣ် အံၣ်စရ့လးန့ၣ် အိၣ်ကတီၤသး ဖဲပကထံၣ်ဝဲဒၣ်တၢ် Arrow 3 David's Sling နီၤ ဘီန့ၣ်န့ၣ် Iron Dome နီၤ အဝဲန့ၣ်န့ၣ် အံၣ်စရ့လးသူဝဲဒၣ်လၢ အဒီသဒၢအသးတဘျီဃီဖဲအံရၣ်ခးဃီန့ၣ်လီၤ. ပကတဲလိာ်သးတစဲးဖိဒီး လၢဘၣ်ဃးလၢ မ့မ့ၢ်လၢ Arrow 3 န့ၣ် ခဲခဲန့ၣ် အံၣ်စရ့လးန့ၣ် အိၣ်ဝဲဒၣ်လၢ မၤတ့ထီၣ်ဝဲဒၣ်အဖီမုၢ်နီၤ တသူဘၣ်ဝဲဒံးဘၣ်. ဘၣ်ဆၣ်သနာ်က့ဒီး အသူဝဲဒၣ်ခဲခဲအံၤန့ၣ်လၢ အဝဲ David's Sling ဒီး Iron Dome န့ၣ် ပနၢ်ဟူမးမးလီၤ တၢ်ခံခါအံၤ တၢ်ခံခါန့ၣ် အံၣ်စရ့လးသူဝဲဒၣ်လၢဒီသဒၢဝဲဒၣ်အကီၢ်န့ၣ်မ့ၢ်နီၤ. ဒီးပမ့ၢ်ကွၢ်လၢ David's Sling ဖဲဖဲန့ၣ် အဝဲသူတၢ်န့ၣ် ခးဒီသဒၢတၢ်န့ၣ် အဝဲဒုၣ်ဒါအမျိာ်မ့ၢ်ဟဲန့ၣ် ဖီၣ်ဝဲဒၣ်န့ၢ်ဆိဝဲဒၣ်တုၤလၢ ခးပိၢ်ဖးဆိဝဲဒၣ်န့ၢ်တုၤလၢ 40 တုၤလၢကံလိ 300 အဃိန့ၣ် ဖးယံာ်ညါက့နီၤ အဃိန့ၣ် ခးပိၢ်ဖးဆိဝဲဒၣ်တုၤလၢ 40300 န့ၣ်လီၤ. အဝဲန့ၣ် David's Sling ဒီးပမ့ၢ်က့ၤကွၢ်လၢ Iron Dome လၢအကတၢၢ်လၢလံတခါအံၤနီၤ ဖျါထီၣ်ဒီးစးလဲးတဂၤဒီး ပမ့ၢ်က့ၤကွၢ်လၢ Iron Dome ဖဲတခါန့ၣ် အဝဲပိၢ်စၢ်မၤသးကဲအံၤနီၤ အဝဲဆီလီၤဃာ်ဝဲလၢအကီၢ်ပူၤန့ၣ် Iron Dome န့ၣ် ခးဝဲဒၣ်န့ၢ် ခးပိၢ်ဖးဆိဝဲဒၣ်ဒုၣ်ဒါအမျိာ်မ့ၢ်ဟဲန့ၣ်နီၤ 4 ကံလိတုၤလၢ 70 ကံလိမ့ၢ်န့ၣ်လီၤ. ခးပိၢ်ဖးဆိဝဲဒၣ်ဒီး အဝဲန့ၣ်ဒၣ် နအီၣ်အူလီၤသုနီၤ တၢ် 70 နမူကပိာ်လိၤဟဲဆိဒၣ် ခးပိၢ်ဖးဆိလီၤဒုဒီး အဝဲအ့စ့လီၤမ့ၢ်နီၤ. ဒီးခဲခဲန့ၣ်လၢ အဝဲဒၣ်လၢ အံၣ်စရ့လးမၤဝဲဒၣ်ခဲခဲတ့ထီၣ်ဝဲဒၣ်စုဝဲၤကဲဂၤအံၤ ကိးထီၣ်ဝဲဒၣ်လၢ Arrow 3 န့ၣ် အမၤလီၤသးကဲအံၤနီၤ အံၤခါတဂ့ၤဒိၣ်ဒံး ဂ့ၤဒိၣ်န့ၣ်နီၤ နာ်က့တ့ဝဲခဲအဖၢမုၢ်မးလီၤနီၤ အဝဲခါန့ၣ်န့ၣ် ယံာ်တုၤဝဲဒၣ်လၢ 2400 ကံလိမ့ၢ်ညါနီၤ အမ့ၢ်အဲၣ်ဒိးခးပိၢ်ဖးဆိဝဲဒၣ်မ့ၢ်နီၤ ဖီၣ်ဆိဝဲဒၣ်ဒုၣ်ဒါအမျိာ်သၣ်ဟဲန့ၣ်မ့ၢ်နီၤ အန့ၣ်လၢခးတၢ်ယံာ်အဂီၢ်န့ၣ်လီၤ. တဲဝဲဒၣ်ခဲခဲအံၤဒုး ပတဲတ့ၢ်မးလၢ အဝဲဒၣ်မၤထီၣ်ဝဲဒၣ်ခဲခဲမ့ၢ်နီၤ develop ဝဲဒၣ်ခဲခဲအံၤ ဒီးဒ်သိးမဟါကအုယတဲအိၣ်ဒံးတခါလၢအဝဲ အကိးဝဲဒၣ်လၢ Iron Dome ခါနာ်က့န့ၣ် တခါန့ၣ်သူဝဲဒၣ်လၢဆီလီၤဝဲဒၣ်လၢအချံကဘီ လၢပီၣ်လဲၣ်ပူၤ လၢဒုၣ်ဒါမ့ၢ်ကဟဲခးအီၤလၢ ဟဲဘၣ်ဝဲဒၣ်လၢပီၣ်လဲၣ်တခီပၤမ့ၢ်နီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. တခါန့ၣ် ဒီးဖဲမုၢ်ကအုယဒုးနဲၣ်ဝဲဒၣ်တၢ်ဂီၤတခါအံၤ သမူသကိးသ့ၣ်နီၤ အဝဲကျိဖးဒိၣ်သၢဖျၢၣ်အိၣ်လၢပျဲၢ် တၢ်သၢဖျၢၣ်အံၤန့ၣ်နီၤ တၢ်သၢဖျၢၣ်အံၤန့ၣ် ကျိမျိာ်သၢကလုာ်အံၤန့ၣ် အတီဝဲဒၣ်ဒီး nuclear န့ၢ်သၢကလုာ်လီၤ. ဒီးတၢ်ဂ့ၤတခါလၢ Iran န့ၣ် အ nuclear တအိၣ်ဘၣ် နာ်က့န့ၣ် အမ့ၢ်အဲၣ်ဒိးတီဝဲဒၣ်ဒီး nuclear န့ၣ် တၢ်သၢခါအံၤန့ၣ် တီဝဲဒၣ်သ့မ့ၢ်နီၤ. ဒီးပမ့ၢ်တဲဝဲဒၣ် ballistic missile န့ၣ် ကဲဝဲဒၣ်တၢ်စုတၢ်ကဝဲၤတခါလၢအအၢဒိၣ်မး အဝဲ တမ့ၢ်လၢကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီး ballistic missile တခါအံၤဘၣ် တၢ်တခါအံၤမ့ၢ်နီၤ တအိၣ်ဝဲဘၣ်ဒီး ထံကီၢ်လၢအအိၣ်ဝဲဒၣ်ဒီး ballistic missile န့ၣ်နီၤ ဖဲဖဲအံၤန့ၣ် အအိၣ်ဝဲဒၣ်ထဲစှၤဘ့ၣ်ဧိၤန့ၣ်လီၤ. ယကွဲးနီၣ်ဃာ်အိၣ်ဝဲဒၣ်ဖဲအံၤ မ့ၢ်ဝဲဒၣ်ကီၢ်မနုၤသ့ၣ်တဖၣ်အံၤန့ၣ်လဲၣ်နီၤ ကွဲးနီၣ်လၢအိၣ်ဖဲလဲၣ် အိၣ်ဝဲဒၣ်ကီၢ်န့ၣ်နီၤ မ့ၢ်ဝဲဒၣ် အမဲရကၤ အဲကလံး ဒီး France, Russia, တရူး North Korea ဒီး India န့ၣ်လီၤ. ဒီးမ့မ့ၢ်လၢအဲကလံးန့ၣ် တဲဝဲဒၣ်အ ballistic missile တခါန့ၣ် အမ့ၢ်ခးထီၣ်ဝဲဒၣ်လၢ submarine နီၤ ကဘီထံလာ်မးန့ၣ် အတၢ်အိၣ်ဒံးန့ၣ်လီၤ. ဒ်သိးပတဲန့ၣ်န့ၣ် အဃိဒီးနမ့ၢ်က့ၤကွၢ်လဲၤကွၢ်က့ၤဝဲဒၣ် North Korea န့ၣ် နကွၢ်ကကန့ၣ်လီၤ. အဃိန့ၣ် အဝဲတၢ်တရၢန့ၣ် အတၢ်အိၣ်ကိးမံၤဒဲးလီၤ. အတၢ်အိၣ်ကိးမံၤဒဲးလီၤ. နက့ၤကွၢ်ကန့ၣ်လီၤ ဘၣ်ဆၣ်န့ၣ် တၢ်တရၢအတၢ်အိၣ်ကိးမံၤဒဲးလီၤမ့ၢ်နီၤ. ပတုၤလၢ ICBM အတၢ်အိၣ်ဒံးနီၤ. ပတဲဝဲဒၣ် ICBM န့ၣ် လီၤဆီဆီကဒီးနီၤ. ICBM န့ၣ် ကျိဖးဒိၣ်မျိာ်လၢပခး ပာ်တရံးဟီၣ်ခိၣ်ဒီတဘ့ၣ်အကံလိလၢအကလး တၢ်တကျဲၤနီၤ တမ့ၢ်လၢအကထိလၢၤဘၣ်နီၤ. တုၤလၢအကလးဘၣ်န့ၢ်ဒံး တၢ်တခါန့ၣ်နီၤဒ်န့ၣ် လီၤဆီဆီဒံး အခါန့ၣ်တပာ်ဒံးဘၣ်. တၢ်တခါန့ၣ်ဟီဒ်န့ၣ် ဘၣ်ယၤ အဝဲဒၣ် Iran အတၢ်တအိၣ်ဒံးဘၣ်. အတၢ်အိၣ်ဝဲဒၣ်ပာ်စၢၤလၢ ballistic ဒီး cruise နီၤ. ဒ်သိးပတဲန့ၣ် အမဲရကၤဆိကမိၣ်ဝဲဒၣ်လၢ အမဲရကၤတဲဝဲဒၣ်လၢ တၢ်စုတၢ်ကဝဲၤသ့ၣ်တဖၣ်လၢအဝဲဒၣ် Iran သူဝဲဒၣ်တဘျီညါအံၤန့ၣ်နီၤ တၢ်တသ့ၣ်ညါနီတဘျီလၢ Iran အတၢ်အိၣ်ဘၣ်မ့ၢ်နီၤ. တခံသၢသူဝဲတဘျီဃီလၢခးလီၤအံၣ်စရ့လးန့ၣ်ဒီး ဘျီဒုး အမဲရကၤနာ်က့လီၤကမၢကမၣ်က့နီၤ အတၢ်အိၣ်က့မ့ၢ်နီၤ သ့ၣ်ညါဝဲဒၣ်. အဃိဒီးဒ်သိးပတဲန့ၣ် Iran ဟီဒီး အကၢ်အဲၣ်ဒိးမၤပျးဝဲဒၣ်က့မ့ၢ်ယၤမ့ၢ်ယၤ အဝဲဟီဒုး ဒ်သိးပတဲလၢအပူၤန့ၣ် က့ၤထိၣ်စရီလၢအပူၤကွံာ်ဟီဒုး အတဒ်သိးလၢၤဘၣ်. Iran လၢအပူၤကွံာ်တၢ်တရၢတအိၣ်ဘၣ်နီၤ အနးရၣ် စုကဝဲၤတဂ့ၤဘၣ်နီၤ. တဘျီညါအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢတၢ်ကစၢ်ဂုာ်ကျဲးစၢးမၤက့ၤထီၣ်ဝဲလၢလူကဲနီၤ develop ဝဲဒၣ်လၢဂုာ်ကျဲးစၢးပာ်ဖျါထီၣ်ဝဲဒၣ်သးတၢ်အိၣ်လံက့မ့ၢ်. အဃိသတးန့ၣ်ဒီး အမဲရကၤတဲထါယဲဟူန့ၣ်နီၤ ထၢၣ်သးတစဲးဖိန့ၣ် အိၣ်ခိးကနၣ်ဒံး တဘၣ်မၤဆၢဆၢကတီၢ်ခဲအံၤဘၣ် နအံၣ်စရ့လးဘၣ်သးမၤတကဲလၢၤဘၣ်နီၤ ကိၢ်လူၤထီၣ်နီၤ စုကိၢ်ကွံကဲလၢၤဘၣ်လံနီၤ အဲၣ်ဒိးမၤလီၤနီၤ. အံၣ်စရ့လးနာ်လီၤအသးဒ်သိးပတဲနီၤ အဃိန့ၣ်နီၤ အံၣ်စရ့လးသူဝဲဒၣ် အနီၢ်ကစၢ်အ defense သ့ၣ်တဖၣ်န့ၣ် ဒီတဒၢဝဲဒၣ်ကီၢ်န့ၣ် အေးဆေးဆေးလီၤနီၤ ပတနၢ်ဟူဘၣ်လၢပှၤသံပှၤဆါနီတဂၤဘၣ်. မ့ၢ်အတပာ်ဖျါဝဲဘၣ်ဟီဒီး ပတကျၢၤက့ဘၣ် မ့ၢ်ဧါ ပတနၢ်ဟူစ့ၢ်ကီးဝဲဒၣ်လၢအဝဲ တၢ်ဘၣ်ဒိမုၢ်မုၢ် ဒိၣ်ဒိၣ်မုၢ်မုၢ်တအိၣ်စ့ၢ်ကီးဘၣ်နီၤ ပတနၢ်ဟူဘၣ်လၢ IDF ပာ်ဖျါစ့ၢ်ကီးဘၣ်အဃိသတးန့ၣ်နီၤ အဝဲန့ၣ် တၢ်နမ့ၢ်တဲ 99% ဒၣ် ဘၣ်တဲလၢ 100 န့ၣ်ဒီး တၢ် ဟးဂီၤတအိၣ်ဘၣ်စ့ၢ်ကီးန့ၣ်လီၤနီၤ. ဘၣ်မနုၤအဃိလဲၣ် drone လၢဟဲယူၤလၢမူကပိာ်လိၤသ့ၣ်တဖၣ်န့ၣ်န့ၣ် ခးဝဲချုးကိးထံၣ်ဒဲးဒီး missile သ့ၣ်တဖၣ်န့ၣ်ဟဲန့ၣ်နီၤ ဒီးအ defense တရၢန့ၣ် မၤတၢ်န့ၣ်နီၤ မၤတၢ်ထံဆးလီၤနီၤ အဝဲဒၣ် နတဲလၢအဂ့ၢ်ကီဒၣ် အံၣ်စရ့လးအတၢ်စုတၢ်ကဝဲၤန့ၣ်မ့ၢ်နီၤ နမ့ၢ်ဘၣ် explain အဂီၢ်န့ၣ် ဒ်သိးအဝဲပတနၢၤစဲမ့ၢ်စဲအ့ၣ်ဒီးကျိချံပှၤသၣ်အဂ့ၢ်အကျိၤဘၣ်န့ၣ် ဒ်သိးလၢအကိးဝဲဒၣ် Iron Dome တခါန့ၣ်န့ၣ်နီၤ Iron Dome တခါန့ၣ် တဲဝဲဒၣ် missile ဟဲနီၤ အဝဲဒၣ်ဒုၣ်ဒါကျိချံဟဲတဘျီဃီန့ၣ်န့ၣ် အဝဲဒၣ်န့ၣ်သ့ၣ်ညါဝဲနီၤ အမၤဝဲဒၣ်မ့ၢ်တချုးဘၣ်န့ၣ်နီၤ အဝဲဆှၢဝဲဒၣ် information န့ၣ်လၢကဘီယူၤအိၣ် ဘျီန့ၣ် ကဘီယူၤခးကဒီးဝဲဒၣ် လၢတၢ်ဂ့ၢ်ကဲန့ၣ်အဃိနီၤ နဆိကမိၣ်သးန့ၣ် မ့ၢ်ဆၢသၢထဲ Iron Dome တခါန့ၣ် ခးလဲၤလိာ်န့ၣ် ကၠီၣ်မဲာ်ကၠီၣ်နါတချုး တၢ်ဟဲတဘျီဃီဖျၢၣ် 200 300 ဘူးထီၣ်ညါလၢ 400 ကဲန့ၣ် drone မ့ၢ်ဧါ အဃိန့ၣ်ဒီး နဆၢသၢထဲ Iron Dome မၤတချုးဘၣ် ဖဲလၢ Iron Dome မၤဝဲဒၣ်တချုးဘၣ်အလီၢ်န့ၣ်နီၤ အဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢကဘီယူၤအိၣ်န့ၣ် ဘျီန့ၣ် ကဘီယူၤန့ၣ် ယူၤထီၣ်လဲၤခးပိၢ်ဖးဆူဝဲဒၣ် missile သ့ၣ်တဖၣ်န့ၣ် အိၣ်က့နီၤ အတၢ်န့ၣ်အိၣ်အမျိုးမျိုး အိၣ်ဘျုးကလုာ်ညါ အဃိသတးန့ၣ်နီၤ အမဲရကၤပတြၢၤဝဲဒၣ်အံၣ်စရ့လးဒိၣ်မးနီၤ တၢ်အလီၤပတြၢၤယဲနီၤ ပှၤပတြၢၤကိးဂၤဒဲးလီၤ အလီၤပတြၢၤယဲနီၤ တၢ်ဟဲတဘၢဘၢန့ၣ်န့ၣ် 99% တၢ်သံတၢ်ပှၢ် တဘၣ်ဒိဝဲထံးမးန့ၣ် အဝဲန့ၣ်န့ၣ် ထံဆးနီၤ စုကဝဲၤဖးဂ့ၤ ဒီးမၤဂ့ၤထီၣ်ဝဲကွ့ၢ်ကွ့ၢ်န့ၣ်လီၤ အဝဲန့ၣ်တခါလၢပတဲလိာ်သးနီၤ စုကဝဲၤလၢ Iran သူဝဲတမ့ၢ်ဂ့ၤဒီး စုကဝဲၤလၢ အံၣ်စရ့လးဒီသဒၢအသးမ့ၢ်ဂ့ၤန့ၣ်လီၤနီၤ အဝဲန့ၣ်တခါလၢပတဲဘၣ်န့ၣ်လီၤသးဒီး တၢ်လၢခဲကဲပဘၣ်အိၣ်ခိးကွၢ်န့ၣ် အိၣ်ဒၣ်လၢနၤနၤယၤယၤလီၤနီၤ ပကကွၢ်စၢၤဝဲကမၤဒ်လဲၣ်တဂၤဂၤတဆှီဘၣ် Iran နာ်က့တဆှီဘၣ်နီၤ Iran နာ်က့တဆှီဘၣ် တဲဝဲဒၣ်လၢ ပှဲၤန့ၣ်ဘၣ်လံ နမ့ၢ်မၤယၤဒီးယကမၤကၣ်က့ၤနၤ အါန့ၢ်အလီၢ်ဒံး ဒီးလီၤဆီဒၣ်တၢ်အမဲရကၤန့ၣ်နီၤ အဝဲဒၣ်ပာ်သူၣ်ပာ်သး နသုးအိၣ်တၢ်လီၢ်ဖဲန့ၣ်န့ၣ် ကကဲထီၣ်ဝဲဒၣ် target လၢသးဂီၢ်ခဲလၢာ်ခဲဆ့န့ၣ်လီၤ အဝဲန့ၣ်န့ၣ် ကလဲၤဖးဒိၣ်တဂၤတဂၤမ့ၢ်တဲလိာ်သးနၢ်တပၢၢ်ဘၣ် သမူသကိးသ့ၣ်နီၤ ဘၣ်မနုၤဃိလဲၣ် ပတဲလၢ World War Three နီၤ ကဲထီၣ်သ့ တကဲထီၣ်သ့နီၤ အမ့ၢ်သးကဲထီၣ် ကဲထီၣ်လီၤ အမ့ၢ်သးတကဲထီၣ်ဘၣ်သ့လီၤ ဘၣ်မနုၤဃိလဲၣ် တဲလိာ်သးဒီး မ့ၢ်ဂုာ်လၢလီၢ်ခံဂၤခါခါန့ၣ် အတကဲထီၣ်ဘၣ် တဲလိာ်သးနၢ်မ့ၢ်တပၢၢ်န့ၣ် အကဲထီၣ်သ့အကန့ၣ်မ့ၢ်နီၤ အန့ၣ်တကဲးတမှဲလၢပတဲဘၣ်သးတဟါညါအံၤ တၢ်ကစီၣ်ပိာ်ထွဲဘၣ်ဃးလၢအံၣ်စရ့လးဒီး Iran တၢ်ဒုးန့ၣ်လီၤ. ဒီးပတနၢ်ဟူဘၣ်ဝဲဒၣ်လၢအံၣ်စရ့လးဖိဒီးသံကီးနီတဂၤဘၣ် ဟံၣ်ဟးဂီၤနီတဖျၢၣ်ဘၣ် မ့ၢ်အဟးဂီၤတပာ်ဖျါဝဲဘၣ်ဟီဒီး ပတသ့ၣ်ညါဘၣ်. ဒီးတၢ်လၢခဲကဲအီၤဒ်န့ၣ် တၢ်ကစီၣ်အပူၤန့ၣ် ပာ်ဖျါဝဲဒၣ်ထဲလၢအံၣ်စရ့လးန့ၣ် ကိၢ်လိာ်တၢ်ဒိၣ်မး အဲၣ်ဒိးမၤ မၤတကဲလၢၤဘၣ် နာ်က့ဒီး အမဲရကၤ break အီၤလဲၤလူၤကဲလီၤနီၤ. အဃိနီၤ မ့ၢ် break ဝဲကန့ၢ်ပှဲၤသီလဲၣ်သ့ၣ်ညါဘၣ်နီၤ အဲၣ်ဒိးမၤတကဲလၢၤဘၣ်နီၤ ယါတကဲလၢၤဘၣ်လံ. ဒီးကီၢ်လွံၢ်ဘ့ၣ်ယဲၢ်ဘ့ၣ်ခးဖှိၣ်အီၤန့ၣ်ဒီး ပထံၣ်ဘၣ်လံ. အဃိနီၤ အဝဲမ့ၢ်ကက့ၤခးခိၣ်ခံဒီးကမၤသးကဲလဲၣ်န့ၣ် ပဘၣ်ကွၢ်တထံၣ်ဒီးန့ၣ်လီၤ. ကဲလဲၣ်ကဲလဲၣ်ဒီး ယဆိကမိၣ်သးလၢယစံးဆၢဝဲဒၣ် comment တဖျၢၣ်လၢဟဲသံကွၢ်ဝဲဒၣ် မ့ၢ် Iran လဲၤခးအံၣ်စရ့လးဘၣ်လဲၣ်ခါန့ၣ် ယဆိကမိၣ်သးယတဲဝံၤလံနီၤ. အဃိန့ၣ်မ့ၢ်ဟဲကနၣ်တနံၤညါကန့ၢ်တၢ်စံးဆၢလီၤ မ့ၢ်တဟဲကနၣ်အီၤတန့ၢ်ဘၣ်မ့ၢ်နီၤ. ဒ်လဲၣ်ဒ်လဲၣ် ယစံးဘျုးဝဲဒၣ်ပှၤကိးဂၤဒဲးလၢ subscribe မ့ၢ်ဂ့ၤ ကနၣ်စၢၤမ့ၢ်ဂ့ၤ လၢတဟါညါန့ၣ်လီၤ. တၢ်ဘျုးလီၤ.